Hello ကိးဂၤဒဲးနီၤ, တနံၤညါအံၤန့ၣ် October 8 သီနီၤ, 2020 နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤပူၤ Hello နီၤ, မဟါကတနံၤန့ၣ်နီၤ ယဟဲထီၣ် live အဝဲန့ၣ် တကဲလၢၤဘၣ် ကဲသး ယလီၤဘှံးဒိၣ်တလၢမး, အဝဲန့ၣ် ယတၢ်မၤန့ၣ် အကဲဝဲဒၣ်လၢ college ကၠိဖဲန့ၣ်န့ၣ် တလါတဘျီန့ၣ် ပဟ့ၣ်လီၤဝဲဒၣ်ပှၤ college ကၠိဖိသ့ၣ်တဖၣ် အဝဲန့ၣ် တၢ်အီၣ်တၢ်အီမးနီၤ, ဒီးတၢ်အီၣ်တၢ်အီဆၢန့ၣ် တမ့ၢ်ဝဲဒၣ်လၢဒ်သိးတၢ်အီၣ်လၢ ပှၤအီၣ်တလၢာ်ဒီး ပှၤဟဲဟ့ၣ်မၤဘူၣ်ကန့ၣ်ဘၣ် အဝဲန့ၣ် အကဲဝဲဒၣ်တၢ်အီၣ်လၢပ order ပပှ့ၤဘျီဒ်န့ၣ် ပမၤလီၤဃာ်ဒ်သိး ဆိုင် ပူၤလီၤမးနီၤ, ဘျီန့ၣ် ပှၤကၠိဖိသ့ၣ်တဖၣ် အဝဲ order ဝဲမးနီၤ, သးလီဝဲမနုၤမနုၤလဲၣ်အီၤဒ်န့ၣ်နီၤ, ပဘိၣ်ဃာ်န့ၣ်မး ကိးဘျီဒဲးန့ၣ် လၢအပူၤကွံာ်န့ၣ် အဝဲသ့ၣ်ဟဲနုာ်ဟံးဝဲလၢအကစၢ်လီၤမးနီၤ, ဒ်သိးနလဲၤ shopping grocery လၢ နလဲၤပှ့ၤလၢ Walmart ပူၤစး တဒိၣ်ထဲန့ၣ်ဘၣ်မးနီၤ, ထံထံဖိလီၤဘၣ်ဆၣ်ဒီး တၢ်အီၣ်သ့ၣ်အိၣ်လၢအပှဲၤမးနီၤ, ဘျီဒ်န့ၣ် မ့မ့ၢ်ဒၣ်တနံၤညါအံၤန့ၣ် ခီဖျိလၢတၢ်ဆါအဃိမးနီၤ ပဘိၣ်ဃာ်န့ၣ် အဃိသတးန့ၣ် မဟါကတနံၤနီၤ အဝဲန့ၣ် Wednesday န့ၣ် ဘၣ်လၢယလီၤတၢ်မၤတဂၤလီၤ ထံၣ်ဧါ, ဘျီန့ၣ် order သ့ၣ်ဟဲတုၤအီၤန့ၣ် box န့ၣ် အဖျၢၣ် 20 သ့ၣ်ထဲန့ၣ်ညါနီၤ, ယကၠီၣ်တဂၤလီၤ ယဘၣ်ပာ်ထီၣ်တၢ်ဖိတၢ်လံၤသ့ၣ် ဒ်သိးနလဲၤလၢ Walmart ဘၣ်ပာ်ထီၣ်ပိစါယါန့ၣ်မးနီၤ, နီၤန့ၣ်ယလီၤဘှံးဟါလီၤခီန့ၣ် တဲတၢ်ကစီၣ်တကဲလၢၤဘၣ်နီၤ. Okay အဃိသတးန့ၣ် တဟါညါအံၤန့ၣ် ပကစးထီၣ်ဝဲဒၣ်တၢ်ကစီၣ်မးနီၤ, ဒီးတၢ်ကစီၣ်အဆိကတၢၢ်တခါန့ၣ်နီၤ 13 charge in plots against Michigan governor နီၤ, အဝဲန့ၣ်ပှၤ 13 ဂၤန့ၣ် အဝဲသ့ၣ်ကူၣ်ထီၣ်ဝဲဒၣ်လၢနီၤ ကစံၣ်ကၠီၤခူသူၣ်ဝဲဒၣ် အဝဲန့ၣ် Michigan အဝဲန့ၣ်အပဒိၣ်မုၣ် ဘျီဒ်န့ၣ်နီၤ ကနုာ်လီၤခးဝဲဒၣ် ကနုာ်လီၤခးတၢ်မ့ၢ်ဂ့ၤ မၤပိၢ်ထီၣ်တၢ်မ့ၢ်ဂ့ၤ လၢ Michigan အဝဲန့ၣ်ပဒိၣ် အဝဲန့ၣ်တၢ်သူၣ်ထီၣ်သ့ၣ်တဖၣ်မးနီၤ. အဃိသတးန့ၣ် ကွၢ်စၢၤဘၣ်တၢ်ကစီၣ်တခါအံၤနီၤ ပာ်ဖျါထီၣ်ဝဲဒၣ်နီၤ အတဲဝဲဒၣ်လၢပှၤ 13 ဂၤန့ၣ်နီၤ ဘၣ်တၢ်ဖီၣ်လၢအဝဲန့ၣ် Thursday မးနီၤ တနံၤညါအံၤနီၤ တဲဝဲဒၣ်လၢနီၤ တၢ်ဂ့ၢ်လၢပှၤဖီၣ်န့ၣ်နီၤ အဝဲသ့ၣ်ကူၣ်ထီၣ်ဝဲဒၣ်လၢနီၤ ကစံၣ်ကၠီၤခူသူၣ်ဝဲဒၣ် kidnap မးနီၤ kidnap န့ၣ် ဒ်သိးပှၤစံၣ်ကၠီၤနၤဒီးပှၤပာ်ခူသူၣ်ယါန့ၣ်မးနီၤ Michigan governor နီၤ Michigan ပဒိၣ်မုၣ် ဘျီဒ်န့ၣ်နီၤ ကနုာ်လီၤအဝဲန့ၣ်ခးဝဲဒၣ် ကနုာ်လီၤဒုးဝဲဒၣ် Michigan အဝဲန့ၣ် state capitol building မးနီၤ Michigan အဝဲန့ၣ် ကီၢ်စဲၣ်ဝ့ၢ်ခိၣ်အဝဲန့ၣ် တၢ်သူၣ်ထီၣ်မးနီၤ. ဘျီတဲဝဲဒၣ်ပှၤတဒူၣ်အံၤန့ၣ်နီၤ တဲဝဲဒၣ်အကူၣ်ထီၣ်ဖးလီၤဝဲဒၣ်လၢ ကစံၣ်ကၠီၤခူသူၣ်ဝဲဒၣ်အဝဲန့ၣ် Gretchen Whitmer နီၤ Gretchen Whitmer န့ၣ်ကဲဒၣ် Michigan အဝဲန့ၣ် အပဒိၣ်မုၣ်မးနီၤ governor မးနီၤ လၢအမ့ၢ်ဝဲဒၣ်အဝဲန့ၣ် Democrat နီၤ. ဘျီဒ်န့ၣ်နီၤ တဲဝဲဒၣ်အဝဲန့ၣ် Michigan ပဒိၣ်မုၣ်နီၤ governor လၢအမ့ၢ်ဝဲဒၣ် Democrat အံၤန့ၣ်နီၤ တဲဒၣ်ဘၣ်တၢ်အဝဲန့ၣ် ဘၣ်တၢ်အဝဲန့ၣ် target အီၤလၢ Republican President Donald Trump မးနီၤ ဘၣ်ဃးဝဲဒၣ်လၢ ဒ်သိးအဝဲန့ၣ် အဝဲတၢ်ဟံးမူဟံးဒါလၢ COVID-19 တၢ်ဂ့ၢ်မ့ၢ်ဂ့ၤ တၢ်သ့ၣ်တဖၣ်မ့ၢ်ဂ့ၤမးနီၤ. အဃိသတးန့ၣ်နီၤ တဲဝဲဒၣ်လၢအဝဲန့ၣ် တၢ်လၢအဝဲသ့ၣ်မၤဝဲဒ်အံၤန့ၣ်နီၤ ကူၣ်ထီၣ်ဖးလီၤဝဲဒၣ်လၢဒ်သိး အဝဲန့ၣ် ကမၤ ကလဲၤခးဝဲဒၣ်အဝဲန့ၣ် Michigan အဝဲန့ၣ် ပဒိၣ်တၢ်သူၣ်ထီၣ်သ့ၣ် ဒီးကဖီၣ်ဝဲဒၣ် Michigan အပဒိၣ်မုၣ်ဝဲအံၤနီၤ တချုးဒ်လၢအဝဲန့ၣ် လါ November 3 သီတၢ်ဃုထၢဘၣ်ဒံးဘၣ်နီၤ. ဘျီတဲဝဲဒၣ်မးနီၤ အဝဲန့ၣ် Michigan Attorney General မးနီၤ Michigan အဝဲန့ၣ် ပီၢ်ရီခိၣ်သ့ၣ် Dana Nessel အီၤဒ်န့ၣ်နီၤ အဝဲတဲပျးဝဲဒၣ်တၢ်ကစီၣ်တနံၤညါအံၤနီၤ တဲဝဲဒၣ်လၢနီၤ အဝဲသ့ၣ်တဖၣ်န့ၣ်နီၤ ထံၣ်ထွဲန့ၢ်ဝဲဒၣ်နီၤ သ့ၣ်ညါထွဲဝဲဒၣ်မးနီၤ သ့ၣ်ညါထွဲဝဲဒၣ်လၢနီၤ ပှၤတဖုအံၤမးနီၤ ပှၤတဖုအံၤအတၢ်ကူၣ်ထီၣ်ဖးလီၤနီၤ လၢအဝဲသ့ၣ်တဖၣ်န့ၣ် တဲဝဲဒၣ်လၢအတၢ်ဃုသ့ၣ်ညါဝဲဒၣ် law enforcement officer မးနီၤ အဝဲန့ၣ် ပၢၤကီၢ်သ့ၣ်တဖၣ်လၢ အအိၣ်တၢ်လီၢ်သ့ၣ်မနုၤသ့ၣ် အဟံၣ်ဃီသ့ၣ်ဒီး rule သ့ၣ် ဒ်န့ၣ်အသိးပာ်ဃုာ်စ့ၢ်ကီးဝဲဒၣ်နီၤ government officer မးနီၤ ပဒိၣ်ပှၤဘၣ်မူဘၣ်ဒါသ့ၣ်တဖၣ်မးနီၤ ပာ်ဃုာ်ဝဲဒၣ်ဒီးအဝဲန့ၣ်တၢ်သူၣ်ထီၣ်သ့ၣ်မနုၤသ့ၣ်မးနီၤ ဒီးတဲဝဲဒၣ်လၢပှၤ 13 ဂၤအကျါန့ၣ်နီၤ ပှၤနွံဂၤန့ၣ်နီၤ ဘၣ်တၢ် လိာ်ကွီၢ်ဝဲဒၣ်လၢ material support to terrorism မးနီၤ. ဒီးတၢ်လၢ terrorism န့ၣ် ကဲဒၣ်ပှၤလၢ မၤတၢထီၣ်တၢလီၤတၢ်မ့ၢ်ဧါ, မၤပျီၢ်မၤဂီၤ မၤတၢထီၣ်တၢလီၤတၢ်. ဒီး terrorist န့ၣ် တမ့ၢ်ထဲလီၤလၢ ပှၤလၢထံဂုၤကီၢ်ဂၤ ဒ်သိးဟဲဒုးအမဲရကၤဘၣ်, terrorist လၢအကဲထီၣ်လၢ ထံလီၢ်ကီၢ်ပူၤ ဒ်သိးဒ်အံၤန့ၣ် အိၣ်စ့ၢ်ကီးမးနီၤ. အဃိသတးန့ၣ် ပှၤတဖုအံၤန့ၣ် အကဲဒၣ် domestic terrorism နီၤ, စံးတၢ်န့ၣ် ထံလီၢ်ကီၢ်ပူၤ ပှၤမၤတၢထီၣ်တၢလီၤတၢ် ပှၤမၤပျီၢ်မၤဂီၤတၢ်သ့ၣ်တဖၣ်မးနီၤ. ဒီးအဝဲသ့ၣ်တဖၣ် plan လီၤဃာ်ဝဲဒၣ်လၢနီၤ ကူၣ်ထီၣ်ဖးလီၤဝဲဒၣ်လၢကလဲၤနုာ်လီၤဝဲဒၣ်လၢ Michigan State Capitol Building နီၤ, တၢ်သူၣ်ထီၣ်မးနီၤ, ပှၤသ့ၣ်ညါထွဲဝဲဒၣ်. ဒီးတဲဝဲဒၣ်လၢပှၤအဂၤဃုဂၤန့ၣ်နီၤ ဘၣ်တၢ်အဝဲန့ၣ် ဘၣ်တၢ်အဝဲန့ၣ် လိာ်ကွီၢ်လၢနီၤ အဝဲသ့ၣ်တဖၣ်န့ၣ် ကူၣ်ထီၣ်ဖးလီၤဝဲဒၣ်လၢကစံၣ်ကၠီၤခူသူၣ်ဝဲဒၣ်နီၤ Governor Whitmer နီၤ, ဒီးတဲဝဲဒၣ်အဝဲသ့ၣ်ဖျဲးလီၤဃာ်ဝဲဒၣ်လၢနီၤ ကလဲၤနုာ်လီၤဝဲဒၣ်လၢ အဝဲန့ၣ် ပဒိၣ်ဝဲန့ၣ်နီၤ ပဒိၣ်မုၣ်ဝဲန့ၣ် အ vacation home မ့ၢ်နီၤ အဟံၣ်ဘျီဒ်န့ၣ်နီၤ ကဖီၣ်ဝဲအီၤ ဒီးကစံၣ်ကၠီၤခူသူၣ်ဝဲအီၤမ့ၢ်နီၤ, ဒီးအဝဲန့ၣ်ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ အဝဲန့ၣ် Michigan Attorney General မ့ၢ်နီၤ ပီၢ်ရီခိၣ်သ့ၣ်လၢအမ့ၢ်ဒၣ် Nelson နီၤ ဘိးဘၣ်ရၤလီၤဝဲဒၣ်နီၤ လၢတၢ်ဂ့ၢ်အဂၤလၢအဝဲသ့ၣ် အဝဲန့ၣ်လိာ်ကွီၢ်ဝဲဒၣ် ပှၤနွံဂၤနီၤ ပှၤပိာ်ခွါနွံဂၤန့ၣ်နီၤ လၢ anti-terrorism law မ့ၢ်နီၤ လၢထံလီၢ်ကီၢ်ပူၤအဝဲန့ၣ် ပှၤမၤပျီမၤဂီၤတၢ် အဝဲန့ၣ်တၢ်သိၣ်တၢ်သီတၢ်ဘျၢမ့ၢ်နီၤ, ဒီးအဝဲသ့ၣ်ဖီၣ်န့ၢ်ဝဲဒၣ်ပှၤတဖၣ်အံၤနီၤ ပှၤတဖၣ်အံၤန့ၣ် အကဲဒၣ် militia group နီၤ, militia group န့ၣ် သုထံၣ်ဘၣ်ဝဲဒၣ် ဒ်သိးကီၢ်လီၤဝါသ့ၣ်လၢအဝ့ဒၣ်ကျိသ့ၣ်မတၤသ့ၣ် ဒ်သိးသုးပိာ်စး ဘၣ်ဆၣ်ဒီးအဝဲသ့ၣ်တကဲသုးဘၣ်မ့ၢ်ဧါ, တၢ်တဒူၣ်န့ၣ် အကဲဒၣ် militia group မ့ၢ်နီၤ, ဘျီဒ်န့ၣ်နီၤ အဝဲသ့ၣ်သ့ၣ်ညါထွဲစ့ၢ်ကီးဝဲဒၣ်လၢပှၤတဒူၣ်အံၤန့ၣ်မ့ၢ်နီၤ target ဝဲဒၣ် ပၢၤကီၢ်တနီၤအဟံၣ်အဃီသ့ၣ်မတၤသ့ၣ်နီၤ လၢကမၤပျီမၤဂီၤတၢ်မ့ၢ်နီၤ, ဘျီဒ်ကဒုးအိၣ်ထီၣ်ဝဲဒၣ်ထံလီၢ်ကီၢ်ပူၤတၢ်ဒုးမ့ၢ်နီၤ instigate a civil war မ့ၢ်နီၤ, ဒ်သိးကမၤတၢထီၣ်တၢလီၤဝဲဒၣ် ကမၤဝဲဒၣ်အဝဲန့ၣ် တၢ်တၢထီၣ်တၢလီၤလၢကဒုးအိၣ်ထီၣ်ဝဲဒၣ်ဒ်သိးတၢ်ဒုးတၢ်ယၤဒ်န့ၣ်မ့ၢ်နီၤ, ဒီးတဲဝဲဒၣ်အဝဲသ့ၣ်ဖျဲးလီၤဃာ်စ့ၢ်ကီးဝဲဒၣ်လၢက train ဝဲဒၣ်နီၤ, က train ဝဲဒၣ်ပှၤသ့ၣ်တဖၣ်နီၤ လၢကနုာ်လီၤဒုးဝဲဒၣ် Michigan Capitol Building ဒီးအဝဲန့ၣ်ကဖီၣ်စ့ၢ်ကီးဝဲဒၣ်နီၤ ဒ်သိးပဒိၣ်ပှၤဘၣ်မူဘၣ်ဒါလၢအမၤတၢ်လၢတၢ်သူၣ်ထီၣ်သ့ၣ်တဖၣ်အပူၤနီၤ, ဒီးတဲဝဲဒၣ်လၢအဝဲန့ၣ် တၢ်လိာ်ကွီၢ်န့ၣ် ပာ်ဃုာ်စ့ၢ်ကီးဝဲဒၣ်လၢတၢ်ဆီၣ်ထွဲဝဲဒၣ် terrorism မ့ၢ်နီၤ, တၢ်လိာ်ကွီၢ်အဝဲသ့ၣ်လၢ ဆီၣ်ထွဲဝဲဒၣ် terrorism ဘျီဒ်န့ၣ်နီၤ တၢ်လိာ်ကွီၢ်လၢအမ့ၢ်ဝဲဒၣ်ဒ်သိး membership in a gang နီၤ, ဒ်သိးအဝဲသ့ၣ်ကဲဝဲဒၣ် gangster အပိာ်စၢ်မ့ၢ်နီၤ, gangster နီၤ, ဘျီဒ်န့ၣ်နီၤ အိၣ်ဒီးအဝဲန့ၣ် and possessing a firearm while committing a felony နီၤ, ဒီးအဝဲန့ၣ်အိၣ်ဒီးတၢ်စုကဝဲၤဖဲမၤကမၣ်ဝဲဒၣ်ကွီၢ်မ့ၣ်ဖးဒိၣ်နီၤ, felony န့ၣ် ကွီၢ်မ့ၣ်ဖးဒိၣ်, ဒီးကီၢ်အမဲရကၤန့ၣ် နဘၣ်နၢ်ပၢၢ် နအိၣ်ဒီးတၢ်စုတၢ်ကဝဲၤသ့ မ့ၢ်ဝဲဒၣ်နတၢ်ခွဲးတၢ်ယာ်တခါ, ဘၣ်ဆၣ်ဒီးနမ့ၢ်ကူၣ်ထီၣ်ဖးလီၤဝဲဒၣ်တၢ်တမံၤမံၤ, ဒီးလၢနစုပူၤမ့ၢ်ဝဲဒၣ် တၢ်စုကဝဲၤန့ၣ် တၢ်ဝဲန့ၣ်လဲၤသးဆူညါတပတီၢ်ကဲထီၣ်ဝဲဒၣ်လၢ နမၤကမၣ်ဒၣ်ကွီၢ်မ့ၣ်ဖးဒိၣ်လံမ့ၢ်နီၤ, ဒီးအဝဲန့ၣ်ကွီၢ်မ့ၣ်ဝဲန့ၣ် တၢ်ကိးဝဲဒၣ်လၢ felony firearms နီၤ, တၢ်လၢ firearms န့ၣ် ကဲဝဲဒၣ်တၢ်စုကဝဲၤနီၤ, felony န့ၣ် ကွီၢ်မ့ၣ်ဖးဒိၣ်မ့ၢ်နီၤ, အဃိသတးန့ၣ် တၢ်လိာ်ကွီၢ်လၢ felony firearms နီၤ, ဒီးတဲဝဲဒၣ် ဘၣ်ဃးဝဲဒၣ်လၢ Michigan Governor Whitmer န့ၣ်နီၤ, တဲဒၣ်ဘၣ်ဃးဝဲဒၣ်လၢအဝဲအတၢ်ဟံးမူဟံးဒါလၢအဝဲန့ၣ် coronavirus ဝဲအံၤနီၤ, ဒီးအဝဲန့ၣ်လၢတၢ်ဆါလီၤသီသီခါန့ၣ် အဝဲပာ်လီၤဝဲဒၣ်တၢ်သိၣ်တၢ်သီတၢ်ဘျၢဃံဃံလၢအဝဲန့ၣ် မၤဃံးဝဲဒၣ်ဒ်သိးတၢ်ဟးထီၣ်က့ၤလီၤသ့ၣ်မတၤသ့ၣ်န့ၣ်နီၤ, ထံဖိကီၢ်ဖိတနီၤလၢအတဘၣ်သးသ့ၣ်တဖၣ်န့ၣ်နီၤ အိၣ်ဒီးလီၤဆီဒၣ်တၢ်လၢကီၢ်ခိၣ် Donald Trump နီၤ ကစၢ်ဒၣ်ဝဲနီၤ ကတိၤပတဲတၢ်လဲၤဆါအီၤလၢတၢ်ဂ့ၢ်ဝဲန့ၣ်အိၣ်, ဒီး လီၤဆီဒၣ်တၢ်အဝဲန့ၣ် ထံဖိကီၢ်ဖိလၢအကဲဒၣ် Republican တပၤဒီးအဝဲန့ၣ်နီၤ လဲၤနုာ်လီၤလၢအဝဲန့ၣ် ပဒိၣ်တၢ်သူၣ်ထီၣ်လၢ Michigan ဒီးအဝဲန့ၣ် လဲၤမၤတၢထီၣ်တၢလီၤတၢ်လၢဖဲန့ၣ်ဆၢကတီၢ်စ့ၢ်ကီး လၢအဝဲန့ၣ် တၢ်ဆူးတၢ်ဆါလီၤသီသီဆၢကတီၢ်စ့ၢ်ကီးအိၣ်မ့ၢ်နီၤ. အဃိသတးန့ၣ် အဝဲန့ၣ် Michigan Governor Whitmer န့ၣ် အတၢ်ဟံးမူဟံးဒါဘၣ်ဃးလၢ coronavirus န့ၣ် တဲဝဲဒၣ်ပှၤစံးပတြၢၤအိၣ်ဒ်န့ၣ်အသိးနီၤ ပှၤဒုၣ်ဒွဲၣ်အီၤအိၣ်မ့ၢ်နီၤ. ဒီးခီဖျိလၢအဝဲန့ၣ် အဝဲ တၢ်သိၣ်တၢ်သီတၢ်ဘျၢဃံး ဘၣ်ဆၣ်ဒီးတၢ်သိၣ်တၢ်သီတၢ်ဘျၢဝဲန့ၣ် ခဲအံၤန့ၣ်လီၤကယၤလံမ့ၢ်နီၤ တမ့ၢ်လၢအမၤဃံးလၢၤဘၣ် မၤဃံးလီၤဝဲ ဖဲလီၤလၢအဝဲန့ၣ် တၢ်ဆူးတၢ်ဆါလီၤသီသီဒီးလီၤအါဆၢကတီၢ်ဖဲန့ၣ်မ့ၢ်နီၤ. ဒီးတဲဝဲဒၣ်လၢအဝဲန့ၣ်နီၤ ပှၤလၢအကူၣ်ထီၣ်ဖးလီၤဝဲဒၣ်လၢကလဲၤနုာ်လီၤခးဝဲဒၣ် Michigan State Capitol သ့ၣ်တဖၣ်နီၤ အဝဲသ့ၣ်တဖၣ်ဟးဝံဒီး assault rifle သ့ၣ်နီၤ ဒီးဟးဝံဟးကၠီၣ်ဝဲဒၣ်ဒီးကျိသ့ၣ်တဖၣ်မ့ၢ်နီၤ. ဒီးဘၣ်ဃးဝဲဒၣ်လၢအဝဲန့ၣ် ပဒိၣ်မုၣ်ဝဲအံၤန့ၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ Thursday afternoon နီၤ မုၢ်ဃ့ၢ်လီၤန့ၣ်နီၤ အဝဲကတိၤလီၤတၢ်လၢ conference မ့ၢ်နီၤ လၢတၢ်ကစီၣ်ဒီးအဝဲတဲဝဲဒၣ်မ့ၢ်နီၤ တဲဒၣ်ဖဲလၢသးဟံးန့ၢ်မူဒါလၢ January 2019 ဖဲန့ၣ်န့ၣ်နီၤ သးတဆၢမုၢ်လၢ်လၢတၢ်ဒ်အံၤန့ၣ် ကကဲထီၣ်နီတဘျီဘၣ်နီၤ သးတ တၢ်တဆိကမိၣ်ပာ်လၢကကဲထီၣ်နီတဘျီဘၣ်မ့ၢ်နီၤ. ဒီးအဝဲတဲဝဲဒၣ်နီၤ hatred နီၤ တၢ်သူၣ်ဟ့နီၤ bigotry နီၤ တၢ်သူၣ်ကးသးကးနီၤ and violence နီၤ တၢ်စုဆူၣ်ခီၣ်သကးသ့ၣ်တဖၣ်န့ၣ်နီၤ တဲဝဲဒၣ် have no place in the state of Michigan နီၤ လၢ Michigan အကီၢ်စဲၣ်ပူၤန့ၣ်နီၤ ပတဟ့ၣ်တၢ်လီၢ်ဘၣ်မ့ၢ်နီၤ. အဲၣ်ဒိးစံးတၢ်န့ၣ်နီၤ တၢ်သးဟ့ တၢ်သူၣ်က့ၣ်သးကးဒီးတၢ်စုဆူၣ်ခီၣ်တကးန့ၣ်နီၤ အဝဲ တဟ့ၣ်ဝဲဒၣ်ခွဲးလၢကကဲထီၣ်လၢ Michigan အဝဲန့ၣ်ကီၢ်စဲၣ်ပူၤဘၣ်မ့ၢ်နီၤ. ဒီးအဝဲ ကိးဝဲဒၣ်ပှၤလၢအကူၣ်ထီၣ်ဖးလီၤတၢ်အံၤသ့ၣ်တဖၣ် ဒ်အမ့ၢ်ဒၣ်ပှၤလၢအဝဲန့ၣ် ပှၤလၢ ပတဲတၢ်လဲၣ် အခိၣ်နူာ်တဘၣ်လီၢ်ဘၣ်စးနီၤ ပှၤလၢအအၢအသီမ့ၢ်နီၤ အဝဲန့ၣ် ပဲာ်အၢပဲာ်သီဝဲဒၣ် ပှၤလၢအကူၣ်ထီၣ်ဖးလီၤတၢ်သ့ၣ်တဖၣ်အံၤနီၤ. ဒီးတဲဝဲဒၣ်မ့ၢ်နီၤ တၢ်ကဲထီၣ်သးအံၤန့ၣ်နီၤ ကဲထီၣ်သးခီဖျိဝဲဒၣ်လၢ coronavirus pandemic အဃိမ့ၢ်နီၤ ခီဖျိလၢတၢ်ဆူးတၢ်ဆါခါအံၤလီၤဒီး ဒ်အဝဲမ့ၢ်ဝဲဒၣ်အဝဲန့ၣ် state မ့ၢ်နီၤ ကီၢ်စဲၣ်အခိၣ်မ့ၢ်နီၤ ပဒိၣ်တဂၤအသိးနီၤ အဝဲဘၣ်ဟံးမူဟံးဒါဒီး ကျဲးစၢးမၤဝဲဒၣ်အဂ့ၤကတၢၢ် ဒ်သိးအဝဲ state ဖိသ့ၣ်တဖၣ် သုတဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါတဂ့ၤမ့ၢ်နီၤ. အဃိသတးန့ၣ်နီၤ အဝဲမၤဝဲဒၣ်တၢ်သိၣ်တၢ်သီတၢ်ဘျၢဃံဃံဘၣ်ဃးလၢတၢ်လဲၤထီၣ်က့ၤလီၤမ့ၢ်ဂ့ၤနီၤ လၢတၢ်ဆူးတၢ်ဆါလီၤသီသီအဆၢကတီၢ် ဒီးဖဲန့ၣ် အဝဲဃ့ထီၣ်စ့ၢ်ကီးဝဲဒၣ် အဝဲဃ့ထီၣ်စ့ၢ်ကီးဝဲဒၣ်တၢ်မၤစၢၤလၢကီၢ်ခိၣ် Donald Trump နီၤ ဖဲန့ၣ်အခါန့ၣ်နီၤ အဝဲကတိၤတၢ်ဒီး phone လၢကီၢ်ခိၣ် Donald Trump လၢအဝဲန့ၣ်အပူၤကွံာ်နီၤ လၢလါမၢ်ၡးအပူၤလၢတၢ်ဆါလီၤသီသီအဆၢကတီၢ်မ့ၢ်နီၤ ဒီးအဝဲတဲဝဲဒၣ်လၢအဝဲသ့ၣ် state လိၣ်ဘၣ်တၢ်မၤစၢၤသ့ၣ်မတၤသ့ၣ်နီၤ ဘၣ်မနုၤဃိတၢ်မၤစၢၤဟဲကဘှၢလဲၣ်နီၤ ဒီးဖဲန့ၣ်န့ၣ် ကီၢ်ခိၣ် Donald Trump ဒ်န့ၣ် ပှံၢ်ဒီးန့ၣ်တဲဒၣ်တဟ့ၣ်လီၤတၢ်မၤစၢၤလၢအဝဲန့ၣ် Michigan State ဘၣ်မ့ၢ်နီၤ ဘၣ်ဆၣ်ဒီးလၢခံန့ၣ် အဝဲဟ့ၣ်လီၤက့ၤလီၤမ့ၢ်နီၤ ဒီးအဝဲန့ၣ် ဘၣ်ဃးဝဲဒၣ်လၢ Joe Biden တဲဝဲဒၣ်ဒ်လဲၣ်နီၤ ဘၣ်ဃးဝဲဒၣ်လၢတၢ်ကဲထီၣ်အံၤန့ၣ်နီၤ အဝဲတဲဒၣ်လၢ people walk around the governor's driveway with assault rifle မ့ၢ်နီၤ တဲဒၣ်လၢ ပှၤသ့ၣ်တဖၣ်မ့ၢ်နီၤ အဟးဝဲဒၣ်လၢအဝဲန့ၣ် governor, Michigan governor အဝဲန့ၣ် driveway န့ၣ် ဒ်သိးဟံၣ်မဲာ်ညါကါလ့ၣ်ထီၣ်လ့ၣ်လိၤအလီၢ်မ့ၢ်နီၤ လၢကျိသ့ၣ်မတၤသ့ၣ်မ့ၢ်နီၤ ဒီးတဲဝဲဒၣ်မ့ၢ်နီၤ အဝဲအံၤန့ၣ် တဲဝဲဒၣ် and this is something to be concerned about အဝဲအံၤန့ၣ်ကဲဒၣ်မ့ၢ်ဝဲဒၣ်တၢ်လီၤဘၣ်ယိၣ်မ့ၢ်နီၤ ဒီး Joe Biden တဲဝဲဒၣ်တၢ်ဝဲအံၤဖဲလၢအဝဲလဲၤလီၤဝဲဒၣ်လၢ Phoenix, Arizona campaign အဆၢကတီၢ်နီၤ ဒီး အဝဲန့ၣ် Joe Biden တဲစ့ၢ်ကီးဝဲဒၣ်မ့ၢ်နီၤ တၢ်လၢနကဲဝဲဒၣ်ကီၢ်ခိၣ်န့ၣ်နီၤ နတၢ်ကတိၤသ့ၣ်တဖၣ်န့ၣ်နီၤ မ့ၢ်တၢ်ရ့ဒိၣ်မ့ၢ်နီၤ အဃိသတးန့ၣ် အဝဲအီၤဒ်န့ၣ်တဲဒၣ်လၢကီၢ်ခိၣ် Donald Trump အတၢ်ကတိၤလၢအဆီၣ်ထွဲဝဲဒၣ် ဒ်သိးကလၤဝါသ့ၣ်လၢအကၠီၣ်တၢ်စုကဝဲၤသ့ၣ်မတၤသ့ၣ်န့ၣ်နီၤ အတဲဝဲဒၣ် ဒုးအိၣ်လီၤဂာ်ဝဲဒၣ် ဒ်သိးလၢပှၤဆီၣ်တခူထီၣ်န့ၢ်အခံမ့ၢ်နီၤ လီၤဂာ်ဒ်သိးပှၤဆီၣ်တခူထီၣ်န့ၢ်အခံလၢအဝဲသ့ၣ်ကမၤဒၣ်တၢ်အၢတၢ်သီအဂီၢ်မ့ၢ်နီၤ ဒီးဘၣ်ဃးဝဲဒၣ်လၢကွီၢ်ဘျီၣ်နီၤ ဘၣ်ဃးလၢတၢ်ဂ့ၢ်ဝဲန့ၣ်နီၤ ကွီၢ်ဘျီၣ်ကစံၣ်ညီၣ်ဆၢတဲာ်ဝဲဒၣ်ဒ်လဲၣ်နီၤ တဲဒၣ်လၢပှၤဃုဂၤအကျါလၢဘၣ်တၢ်လိာ်ကွီၢ်လၢကစံၣ်ကၠီၣ်ခူသူၣ်ဝဲဒၣ်အဝဲန့ၣ် ပဒိၣ်မုၣ်ဝဲန့ၣ်မ့ၢ်နီၤ လၢအဝဲလွံၢ်ဂၤအကျါန့ၣ်နီၤ အဝဲလွံၢ်ဂၤအကျါန့ၣ်နီၤ တဲဝဲဒၣ်လၢအဝဲသ့ၣ် plan လီၤဃာ်ဝဲဒၣ်လၢကထံၣ်လိာ်ဝဲဒၣ်သးလၢ Wednesday မ့ၢ်နီၤ ခဲကတနွံ Wednesday မ့ၢ်နီၤ လၢကတ့ထီၣ်ဝဲဒၣ်မ့ၣ်ပိၢ်သ့ၣ်မတၤသ့ၣ် ဒီးကမၤပိၢ်ထီၣ်ဝဲဒၣ်ဒ်လဲၣ်ဒ်လဲၣ်အဂ့ၢ်မ့ၢ်နီၤ ဘၣ်ဃးဝဲဒၣ်တၢ်ဂ့ၢ်န့ၣ်နီၤ FBI ပာ်ဖျါထီၣ်ဝဲဒၣ် အဃိသတးန့ၣ် တချုးဒ်လၢအဝဲသ့ၣ်မၤဝဲဒၣ်တၢ်အၢတၢ်သီအံၤကဲထီၣ်န့ၣ်နီၤ ပှၤဖီၣ်န့ၢ်ချုးအီၤမ့ၢ်နီၤ ဒီး FBI အဝဲန့ၣ်က့ၤတဲက့ၤဝဲဒၣ်နီၤ က့ၤတဲက့ၤဝဲဒၣ်ဒ်သိး တဲပျၢ်က့ၤဝဲဒၣ်ဒ်သိးပှၤလၢအကူၣ်ထီၣ်ဖးလီၤတၢ်တဲဝဲမ့ၢ်နီၤ တဲဝဲဒၣ် ပှၤလၢအကူၣ်ထီၣ်ဖးလီၤတၢ်တဲဝဲဒၣ်မ့ၢ်နီၤ Governor Whitmer နီၤ တဲဝဲဒၣ်လၢ has no checks and balance နီၤ at all. She has uncontrolled power right now နီၤ all good things must come to an end မ့ၢ်နီၤ အတဲဝဲဒၣ်လၢ Michigan အဝဲန့ၣ် state အ governor နီၤ Whitmer န့ၣ်နီၤ တၢ်စိတၢ်ကမီၤန့ၣ်မ့ၢ်နီၤ ဟံးန့ၢ်ဃာ်ဝဲဒၣ်အါတလၢမ့ၢ်နီၤ အဃိသတးန့ၣ်တဲဒၣ်တၢ်သ့ၣ်တဖၣ်န့ၣ်မ့ၢ်နီၤ ကြၢးပတုာ်မ့ၢ်နီၤ ဘၣ်မနုၤဃိလဲၣ် အဝဲန့ၣ်ပှၤထံဖိကီၢ်ဖိသ့ၣ်လၢအဝဲန့ၣ် တဘၣ်သးဝဲဒၣ်ဖဲလၢ နကွၢ်စးအဝဲန့ၣ် ပဒိၣ်သ့ၣ်မၤဃံထီၣ်တၢ်ဘျၢသ့ၣ်မတၤသ့ၣ်မ့ၢ်ဂ့ၤ တဘၣ်သးဝဲဘၣ်န့ၣ် အိၣ်ဒီဒူၣ်နီၤ အဒိဒ်သိး Minnesota ခဲအံၤန့ၣ်နီၤ ပှၤကိးဂၤဒဲးကဘၣ်ပာ်ဝဲဒၣ် mask ဒီးဖဲလၢ Governor Tim Walz ဟ့ၣ်လီၤဝဲဒၣ်တၢ်ကလုၢ်ဝဲန့ၣ်နီၤ ပှၤအါဂၤနီၤ လီၤဆီဒၣ်တၢ်လၢ Republican တဖၣ်န့ၣ် အဝဲသ့ၣ်ပှံၤထီၣ်ဒၣ် အဝဲသ့ၣ်တဲဝဲဒၣ်လၢနီၤ ပဒိၣ်သ့ၣ်တဖၣ် control ဝဲဒၣ်ပတၢ်အိၣ်မူ ပဒိၣ်သ့ၣ်တဖၣ်န့ၣ်နီၤ မၤစၢၤလီၤဝဲဒၣ်ပတၢ်သဘျ့ ဟံးန့ၢ်ဝဲဒၣ်ပတၢ်သဘျ့ဒ်န့ၣ်သ့ၣ်အိၣ်မ့ၢ်နီၤ အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ တဲဝဲဒၣ်လၢ ပှၤသ့ၣ်တဖၣ်လၢအကူၣ်ထီၣ်ဖးလီၤတၢ်န့ၣ်နီၤ ပၢၤကီၢ်လၢ ပၢၤကီၢ်တမ့ၢ်ဘၣ် ဒ်သိးအဝဲန့ၣ် ပှၤ ပှၤဘၣ်မူဘၣ်ဒါလၢအဃိထံသ့ၣ်ညါတၢ်န့ၣ်နီၤ အဝဲသ့ၣ် လဲၤဝဲဒၣ်ဒ်သိး undercover agent မ့ၢ်နီၤ ဒ်သိးလဲၤပာ်မၤအသးမ့ၢ်နီၤ လဲၤပာ်မၤသးလၢပှၤသ့ၣ်တဖၣ်န့ၣ်အကျါဒီး ထံၣ်န့ၢ်ဝဲဒၣ်မ့ၢ်နီၤ ထံၣ်န့ၢ်ဝဲဒၣ်လၢပှၤသ့ၣ်တဖၣ်အံၤကူၣ်ထီၣ်ဖးလီၤတၢ်ဒ်န့ၣ်နီၤ ဒီး မ့မ့ၢ်ဝဲဒၣ်လၢ ပီၢ်ရီခိၣ်သ့ၣ်အီၤဒ်န့ၣ်နီၤ ပီၢ်ရီခိၣ်သ့ၣ် Nasser အီၤဒ်န့ၣ် အဝဲတဲဝဲဒၣ်မ့ၢ်နီၤ စံးဘျုးဘၣ်ဝဲဒၣ်နီၤ law enforcement မ့ၢ်နီၤ အဝဲန့ၣ် ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ လၢအတၢ်ဟံးလိာ်စုဒီးဖီၣ်လိာ်စုဒီး အဝဲန့ၣ် မၤဖျါထီၣ်ဝဲဒၣ်တၢ်ဂ့ၢ်ဝဲအံၤဒီး တချုးဒ်လၢအကဲထီၣ်ဒံးဘၣ်မ့ၢ်နီၤ ဒီးတဲဝဲဒၣ်လၢအဝဲန့ၣ် ပှၤလၢအဝဲန့ၣ် အကူၣ်ထီၣ်ဖးလီၤတၢ်သ့ၣ်တဖၣ်အံၤန့ၣ်နီၤ လၢ အမံၤန့ၣ်မ့ၢ်နီၤ Adam Fox နီၤ Ty Garbin, Kayla Frank's, Daniel Harris, Brando Cazzasta နီၤ လၢပှၤတဖၣ်အံၤန့ၣ်မ့ၢ်ဝဲဒၣ်ပှၤအိၣ်လၢ Michigan နီၤ ဒီးမ့မ့ၢ်ဝဲဒၣ် Barry Crawford ဒ်န့ၣ်နီၤ အိၣ်ဝဲဒၣ်လၢ Delaware မ့ၢ်နီၤ ဒီးလၢအကျါတဂၤလၢ Adam Fox န့ၣ် အတဲဝဲဒၣ်မ့ၢ်နီၤ အဝဲ ကလိၣ်ဘၣ်ဝဲဒၣ်ပှၤဂၤ 200 နီၤ လၢကလဲၤနုာ်လီၤအဝဲန့ၣ် ခးဝဲဒၣ်ပဒိၣ်အတၢ်သူၣ်ထီၣ်လၢ Michigan ဖဲန့ၣ်မ့ၢ်နီၤ အဃိသတးန့ၣ်နီၤ အဝဲသ့ၣ်တဖၣ်စံၣ်ညီၣ်ဝဲဒၣ်နီၤ ဟးစံၣ်ညီၣ်ဝဲဒၣ်ပှၤသ့ၣ်တဖၣ်မ့ၢ်နီၤ ဒီးအဝဲသ့ၣ်တဖၣ်န့ၣ်နီၤ အဲၣ်ဒိးဒုးအိၣ်ထီၣ်ဝဲဒၣ်အကစၢ်တၢ်ပၢတၢ်ပြးမ့ၢ်နီၤ ထံၣ်ဝဲဒၣ်လၢအဝဲအပဒိၣ်န့ၣ်နီၤ တၢ်သိၣ်တၢ်သီတၢ်ဘျၢဃံ အဝဲသ့ၣ်အဂီၤန့ၣ်န့ၣ် ထံၣ်ဝဲဒၣ်လၢနီၤ ပဒိၣ်ဝဲဟံးန့ၢ်တၢ်စိတၢ်ကမီၤအါတလၢမ့ၢ်နီၤ အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကရၢကရိထီၣ်ဝဲဒၣ်ပှၤလၢကလဲၤမၤတၢထီၣ်တၢလီၤတၢ်မ့ၢ်နီၤ ဒီးအဝဲတဲဝဲဒၣ်မ့ၢ်နီၤ အဝဲသ့ၣ်အဲၣ်ဒိးဖီၣ်ဝဲဒၣ် ပှၤလၢအမၤကမၣ်တၢ်တဖၣ် ပှၤလၢအကူၣ်ထီၣ်ဖးလီၤတဖၣ်တဲဝဲဒၣ်မ့ၢ်နီၤ အဲၣ်ဒိးဖီၣ်ဝဲဒၣ် Governor Whitmer ဘျီဒ်န့ၣ် အဲၣ်ဒိးလိာ်ကွီၢ်ဝဲဒၣ်လၢ treason မ့ၢ်နီၤ treason န့ၣ် ဒ်သိးအဝဲန့ၣ် သစ္စာဖောက် ကန့ၣ် ပုံစံ မ့ၢ်နီၤ ပှၤယိကဒါဘီမ့ၢ်နီၤ ဒီးတဲဝဲဒၣ် အဲၣ်ဒိးမၤဝဲဒၣ်တၢ်အံၤန့ၣ် တချုးဒ်လၢလါ November 3 သီအဝဲန့ၣ် တၢ်ဃုထၢဒံးဘၣ်န့ၣ်လီၤနီၤ ဘၣ်ဆၣ်ဒီးပှၤထံၣ်ထွဲန့ၢ်အီၤ ဒီးပှၤပတုာ်အဝဲသ့ၣ်မ့ၢ်နီၤ အဃိသတးန့ၣ် တကဲထီၣ်လၢၤဘၣ်မ့ၢ်နီၤ ဘၣ်ဆၣ်ဒီးအဝဲအံၤန့ၣ် နမ့ၢ်က့ၤကွၢ်က့ၤလၢအပူၤကွံာ်န့ၣ် လၢကီၢ်အမဲရကၤပူၤန့ၣ်နီၤ ကလီၤဝါလၢအအိၣ်ဒီးတၢ်စုတၢ်ကဝဲၤလၢအကူၣ်ထီၣ်ဖးလီၤလၢကမၤဟးဂီၤဝဲဒၣ်ပဒိၣ်သ့ၣ်န့ၣ်နီၤ ကဲထီၣ်န့ၣ်အိၣ်နီၤ ဘၣ်ဃးဝဲဒၣ်တၢ်ဂ့ၢ်တဖၣ်သ့ၣ်အီၤဒ်န့ၣ်နီၤ လၢခံန့ၣ် ကဒုးသ့ၣ်ညါအါထီၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အဆိကတၢၢ်တခါမ့ၢ်နီၤ ဒီးခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်ခံခါတခါအဃိသတးန့ၣ်နီၤ တချုးဒ်ပလဲၤတၢ်ကစီၣ်ခံခါတခါဘၣ်န့ၣ်နီၤ ပကပတုာ်ဝဲဒၣ်တၢ်ကစီၣ်တခါအံၤ အဃိသတးန့ၣ် တဘၣ်သးပ့ၤနီၣ် subscribe န့ၣ်နီၤ ဒီးဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment ဘၣ်ဃးဝဲဒၣ်လၢတၢ်ကစီၣ်ဝဲအံၤန့ၣ်တက့ၢ်နီၤ တၢ်ဘျုးအိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါနီၤ.